ကဲ ခဲအံၤပထံၣ်ဘၣ်ဒီးကၠီတဂၤအံၤနီၤ, ပဟဲဘီကါဒီးပှၤတတၢတဘျီလီၤနီၤ, ခံဘျီတဘျီလံနီၤ, အဃိန့ၣ် ပကွၢ်နီၣ်တဘၣ်ဘၣ်သနာ်က့ ကွၢ်နီၣ်ဘၣ်ဘၣ်နီၤ, ပကသမံသမိးတကဲး, နဟဲ ကၠီ နတဲနလဲၤပှ့ၤကါသီလီၤမ့ၢ်ဧါ နတဲ မ့ၢ်ယလဲၤပှ့ၤကါသီလီၤ, ကါတခိၣ်အံၤ, အဝဲဒၣ်ယဒိးဘၣ်န့ၢ်တနွံ, ယလဲၤဟံးန့ၢ်တနွံလီၤမးနီၤ, လဲၤဟံးန့ၢ်တနွံန့ၣ်, အဝဲဒၣ်ယဟဲက့ၤဒိးဘၣ်သၢသီလီၤ, အဝဲသၢသီဒီး, ယတမၤယစိအဝဲန့ၣ် ယပၢ်လၢဟံၣ်လီၤ, လၢခံဘျီ, အဝဲဒၣ်ဖဲအလီၢ်ခံကတၢၢ်တသီန့ၣ် ယနီၣ်ဒီး ယ start ဒီးတန့ၢ်လၢၤဘၣ်, တနံၤဘျီအဝဲဟးဂီၤ, ဒီးယလဲၤတဲအံၤလၢ company, company ဒီးတတူၢ်လိာ်ဝဲလၢၤ, အဝဲတဲလၢ ယလီၤစ့တိၤလၢာ်လံ ဝံၤဘျီဒီးယတမၤ အ warranty ဘၣ်အဃိန့ၣ် အဝဲတဲန့ၢ်ယၤလၢ တၢ်မၤခါတဘီဘၣ်, နာ်က့န့ၣ် နမ့ၢ်ဘီနာ်က့ ပကဘၣ်ထုးထီၣ်လၢနစုပူၤလီၤ အဝဲတဲန့ၢ်ယၤ, သနာ်က့ ယတဲန့ၢ်အီၤ ဆဲးကွၢ်န့ၢ်ယၤ, ယလဲၤဆှၢ အဝဲဆဲးကွၢ်န့ၢ် ဆဲးကွၢ်န့ၢ်ယၤ တဲဝဲလၢ flywheel, flywheel မ့ၢ်ဘီထီၣ်န့ၣ် ကလဲၤတမၢခံပီၢ်ဘျဲၣ် အဝဲတဲန့ၢ်ယၤ, လၢခံဘျီယသံကွၢ်သံကွၢ် လီၤတံၢ်ဧါ အဝဲတဲတလီၤတံၢ်ဧါ, လၢခံဘျီဒီး တၢ်ယဆိကမိၣ်ဒီး တလိၤညါဘၣ် ဝံၤဘျီ ယကစၢ်လဲၤထုးန့ၢ်က့ၤ ယဟဲက့ၤ, ယဟဲက့ၤဘျီဒီး အဝဲဒၣ်ယသ့ၣ်ညါလၢ တတၢတဘျီန့ၣ် ယဟဲဘီဖဲ ယဟဲဘီဘၣ်ကါဖဲထံမူတၢ်ဘီသိလ့ၣ်န့ၣ် ဘၣ်လဲၣ် အဝဲဘီဒၣ်ကနၤလီၤ ဘၣ်န့ၣ် ယကါတခိၣ်န့ၣ် ယလဲၤပျးလၢအဂၤန့ၣ် ပှၤမၤတန့ၢ်ဘၣ် ကါဝါဝါတခိၣ်န့ၣ် အဝဲယိက့ၣ်န့ၣ် ပတဲန့ၢ်ယၤလၢတရံးလီၤယၤ, အဃိန့ၣ် နာ်က့ယဟဲဘီဖဲအဝဲမၤန့ၢ်ယၤန့ၣ် ယဒိးဘၣ်ဒံးတနံၣ်ဘျဲၣ်ဒံး, ဘျီဒီးအဃိန့ၣ် ယဟဲကၠီၤပျးဖဲဖဲဘျီဒီး အဝဲဆဲးကွၢ်န့ၢ်ယၤ, အဝဲဆဲးကွၢ်န့ၢ်ယၤ အဝဲမၤန့ၢ်ယၤ ဘၣ်လီၢ်ဘၣ်စးခဲလၢာ်လီၤ, အဝဲလိၣ်ဝဲ starter တဖျၢၣ် အလဲၤခံပီၢ်ဘျဲၣ်လီၤ အဃိန့ၣ် ပအဲၣ်ဒိးဒုးသ့ၣ်ညါဘၣ် ဒီပုၢ်ဝဲၢ်မိၢ်ပၢ် လၢပှၤကညီကျါခဲလၢာ်ခဲဆ့နီၤ, အဝဲဒၣ်နသုမ့ၢ်ဘီကါန့ၣ် ဟဲဘီဖဲဒၣ်ပဒီပုၢ်ဝဲၢ် အဝဲဒၣ်တၢ်ဘီသိလ့ၣ် အမံၤဝဲထံမူ တၢ်ဘီသိလ့ၣ်လီၤသ့လီၤနီၤ. နတဲယၤပှၤဘၣ်ဃးဒီး company တဖျၢၣ်တကဲးမး ပှၤကညီဖိဘၣ်, ပှၤကညီဖိဘၣ်တဘျုးဂၤလံဧါ. Company တဖျၢၣ်အံၤန့ၣ် ယဟးကး ပှၤတဲယၤဒီး ပှၤဘၣ်ဖူတဘျုးဂၤလံ company တဖျၢၣ်အံၤန့ၣ်, နာ်က့န့ၣ် ပအဲၣ်ဒိးဒုးသ့ၣ်ညါဘၣ်ပပှၤကညီဖိနီၤ, တနီၤနီၤဒီး ဘၣ်သ့ၣ်ကသ့ၣ်ညါအိၣ် တနီၤနီၤတသ့ၣ်ညါဘၣ်အိၣ်, company တဖျၢၣ်န့ၣ် အဝဲဒၣ် အမံၤဝဲဒၣ်လၢ Internet Car Lot အိၣ်ဝဲဒၣ်ဖဲ 72 ကျဲဒီး ဖၠူၤကျဲ အဝဲဒၣ်အကွၢ်စိာ်န့ၣ်လီၤ. အဃိန့ၣ် company တဖျၢၣ်န့ၣ် အဝဲဒၣ်ပဃ့ဝံသးစူၤ ပပှၤကညီဖိဘၣ်န့ၣ် ကပျီၢ်သးကိးဂၤဒဲးမးနီၤ. တၢ်ဘျုးဖးဒိၣ်ကၠီလၢနတဲဘၣ်ပှၤနီၤ တၢ်ဘျုးယွၤဆိၣ်ဂ့ၤနၤ.